ကဲ ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, တဟါညါအံၤဒုး ဖဲထံၣ်လိာ်ကဒီးသးလၢတၢ်ကစီၣ်ခံဝီတဝီလံ. သနာ်က့ ဒီပုၢ်ဒီဝဲၢ်တနီၤနီၤဒုးကမံဝဲကအိၣ်လံနီၤ, ဖးဖီမုၢ်လံဆၢကတီၢ်ခဲအံၤ တနီၤနီၤဒီးကလဲၤဝဲ လၢတၢ်ဖံးတၢ်မၤခါက့ၤဒီးကအိၣ်တနီၤ, ဘၣ်ဆၣ်တနီၤနီၤလၢဒီပုၢ်ဒီဝဲၢ်လၢအိၣ်လၢကီၢ်မုၢ်ထီၣ်တပၤဒုး ကမ့ၢ်ဝဲလၢမုၢ်ထူၣ်အဆၢကတီၢ် ကအိၣ်ဘှံးအိၣ်သါဝဲအဆၢကတီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢဟဲတဲပၠးဝဲဒီပုၢ်ဒီဝဲၢ်လၢတနံၤခံဝီတဝီန့ၣ် ကမ့ၢ်ဝဲတၢ်ဂ့ၢ်တၢ်ကစီၣ်သၢခါ, တၢတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးဒူသထူကီၢ်ရ့ၣ်သုးက့တၢတကပၤ, ပသ့ၣ်ညါဝဲဒၣ်လၢတၢ်ထုးဝဲဒၣ်မ့ၣ်ပိၢ်အဃိ ဘၣ်ဝဲဒၣ်ကမျၢၢ်သိလ့ၣ်တခိၣ်အဃိ ကမျၢၢ်သံဝဲခံဂၤ ဘၣ်ဒိဝဲယဲၢ်ဂၤ ပၢ်ဒီးဖိသၣ်တဂၤ. တၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ပသ့ၣ်ညါလၢသုးက့သၢဟီၣ်ကဝီၤပူၤ သုးမီၤစိရိၤ တၢ်ဒုးကဲထီၣ်ဝဲဒၣ်ဒီး KNLA တကပၤမ့ၢ်ဂ့ၤ, ဒီးသုးမီၤစိရိၤတၢ်ခးလီၤကျိဖးဒိၣ်မ့ၢ်ဂ့ၤ, ဒီးသုးမီၤစိရိၤဖီၣ်ဝဲဒၣ်ကမျၢၢ်သ့ၣ်တဖၣ်ဒီးဒိးလီၤမ့ၣ်ပိၢ် ကမျၢၢ်ယီၢ်ဘၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ကစီၣ်သၢခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ ပသ့ၣ်ညါလၢဝဲဒၣ် ကီၢ်ကၠီၣ်တဲၣ်ပူၤတးကီၢ်ရ့ၣ် ဝ့ၢ်မဲၢ်စီး ကီၢ်ဆၣ်အပူၤ ပသ့ၣ်ညါဝဲဒၣ်လၢပှၤယူၤကီၢ်ဖိတဂၤ အဝဲ join ခူသူၣ်ဝဲဒၣ် internet အပျံၤဆူ နီၢ်ကီၢ်ပယီၤတကပၤလၢအမ့ၢ်ဝဲဒၣ် ရွှေကုက္ကို ဝ့ၢ်တၢ်တၤကျိၣ်တၤစ့အလီၢ်အဃိ ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ်ဖီၣ်ချုးန့ၢ်အီၤတၢ်ဂ့ၢ်သ့ၣ်တဖၣ်န့ၣ်လီၤ. ပကလဲၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်တပတီၢ်ဘၣ်တပတီၢ်န့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢပတီၢ်န့ၣ်မ့ၢ်ဝဲဒၣ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲ KNU ဒူသထူကီၢ်ရ့ၣ် သထူကီၢ်ဆၣ်အပူၤ လၢအမ့ၢ်ဝဲကမၣ်စဲသဝီ လၢအမ့ၢ်ဝဲဒၣ်မီလမၠဲဒီးဝ့ၢ်တကူၣ်သိလ့ၣ်အကျဲမုၢ်ခိၣ်ဖဲအဖီခိၣ်န့ၣ် သိလ့ၣ်လၢအတီၢ်ဝဲဒၣ်ပှၤကမျၢၢ်လၢအလဲၤတၢ်က့ၤတၢ်လၢအယံၤတခိၣ် ခီပညီလၢ ခရီးသည်ယာဉ် ခရီးသည်တင်ယာဉ် ခီပညီပှၤကဲဝဲဒၣ်ဒ်သိး အဝဲပှၤလဲၤပှၤ transportation တၢ်လၢအယံၤမ့ၢ်နီၤ, ပှၤဒၢးတၢ် bus ကါယဲန့ၣ်တခိၣ်မ့ၢ်နီၤ, van တခိၣ်န့ၣ် ဘၣ်တၢ်ထုးဝဲဒီးမ့ၣ်ပိၢ်အဃိ ဘၣ်သံဝဲဒၣ်ပှၤနီသိလ့ၣ်ဖိဒီးပှၤဒိးသိလ့ၣ်ဖိပိာ်ခွါခံဂၤ, ဒီးဘၣ်ဒိဝဲဒၣ်ပှၤကမျၢၢ်ပိာ်မုၣ်ယဲၢ်ဂၤ, ပှၤဒိးသိလ့ၣ်ပိာ်မုၣ်ယဲၢ်ဂၤ ပၣ်ဃုာ်ဒီးဖိသၣ်တဂၤန့ၣ်လီၤ. တၢ်ကဲထီၣ်တ့ၢ်အသးန့ၣ်မ့ၢ်ဝဲဒၣ်ဖဲလါစဲးပထ့ဘၢၣ်ထီၣ် 1 သီ 2024 အနံၣ် လၢအမ့ၢ်ဝဲဒၣ်ဟါလီၤခီ 8 နၣ်ရံၣ်အဆၢကတီၢ်န့ၣ် ကါတခိၣ်လၢအတီၢ်ပှၤကညီအိၣ်ဝဲ ဟဲဝဲဟဲအဝဲဟဲဃီၤဝဲဒၣ်လၢမၠၣ်ဝတံၤဝ့ၢ်တကပၤဒီး ကလဲၤဝဲဒၣ်ဆူပဲခူဝ့ၢ်တကပၤ လၢအမ့ၢ်ဝဲဒၣ်နီၤ ကိးဝဲဒၣ်လၢ Dustone နီၤ ကိးဝဲဒၣ် Dustone အကါ company ပှၤလဲၤတၢ်ယံၤသိလ့ၣ်လၢ တီၢ်ဝဲညီမ့ၢ်နီၤ, ဖဲအဝဲတုၤလီၤဝဲဒၣ်ဖဲဟီၣ်ကဝီၤဖဲဒူသထူကီၢ်ရ့ၣ်သထူကီၢ်ဆၣ်အပူၤ ကျဲမုၢ်ဖီခိၣ်လၢကမၣ်စဲသဝီအခါန့ၣ် ဘၣ်တၢ်ထုးဒီးမ့ၣ်ပိၢ်ဖဲန့ၣ်န့ၣ်လီၤ. သိလ့ၣ်လၢဘၣ်တၢ်ထုးဒီးမ့ၣ်ပိၢ်အဃိ ပှၤနီသိလ့ၣ်ဖိလၢအမ့ၢ်ဝဲ ကိၣ်ဖၠိဝ့ကၠီၤ ဒီးပှၤလဲၤတၢ်ဖိပှၤဒၢးသိလ့ၣ်ဖိတဂၤလၢအမ့ၢ်ဝဲ ကၠီၤမၠိသူ အဝဲသ့ၣ်ခံဂၤန့ၣ် သံဝဲတဘျီဃီဖဲတၢ်ကဲထီၣ်သးအလီၢ်န့ၣ်လီၤ. မ့မ့ၢ်ပှၤဒိးသိလ့ၣ်လၢအဂၤအပိာ်မုၣ်ယဲၢ်ဂၤဒီးပၣ်ဃုာ်ဒီးဖိသၣ်တဂၤန့ၣ် ဘၣ်ဒိဝဲနးနးန့ၣ်လီၤ. ပှၤဘၣ်ဒိတဖၣ်အကျါ လၢ တၢ်ဘၣ်ယိၣ်ဒိၣ်ဝဲလွံၢ်ဂၤန့ၣ် ဘၣ်တၢ်ဆှၢဝဲသ့ၣ်ဆူသထူကမျၢၢ်တၢ်ဆါဟံၣ်ဒီး ပှၤဘၣ်ဒိလၢအဂၤတဂၤဟီဒ်န့ၣ် ဘၣ်တၢ်ဆှၢဝဲသ့ၣ်ဆူ တဲဝဲဒၣ် အဝဲကိးဒၣ်လၢ အဝဲကၠဲၣ်ကီး အဝဲဒၣ်တၢ်နၣ်တၢ်ဆါဟံၣ်တကပၤန့ၣ်လီၤ. ပှၤသ့ၣ်တဖၣ်အံၤ အိၣ်ဝဲလၢမၠၣ်ဝတံၤဒီး ကက့ၤဝဲဆူပဲခူဝ့ၢ်န့ၣ်လီၤ. အဝဲသ့ၣ်မ့ၢ်ဝဲပှၤကမျၢၢ်သ့ၣ်တဖၣ်ခဲလၢာ်န့ၣ်လီၤ. ဘၣ်ဃးဒီးပှၤလဲၤတၢ်က့ၤတၢ်တၢ် သံနီၤ တၢ်လဲၤတၢ်က့ၤတၢ်လၢအယံၤ သိလ့ၣ်ဘၣ်တၢ်ထုးဒီးမ့ၣ်ပိၢ်ဖဲနီၤ ကမၣ်စဲသဝီကျဲမုၢ်အဖီခိၣ်အံၤ ဟီၣ်ကဝီၤတၢ်လီၢ်ဖဲန့ၣ်မ့ၢ်ဝဲဒၣ် သုးမီၤစိရိၤမ့ၢ်ဂ့ၤ KNLA မ့ၢ်ဂ့ၤ PDF မ့ၢ်ဂ့ၤ ဟူးဂဲၤဝဲဒၣ်ဒုးယၤဟီၣ်ကဝီၤတၢ်လီၢ်န့ၣ်လီၤ. ဘၣ်ဃးဒီးတၢ်ကဲထီၣ်သးအံၤ မ့ၢ်မတၤဂၤတဖု မတၤဂၤတကရၢအတၢ်ဖံးတၢ်မၤလဲၣ်န့ၣ် ပှၤတသ့ၣ်ညါထွဲနီတဂၤဒံးဘၣ်. သုးမီၤစိရိၤမ့ၢ်ဂ့ၤ ပှၤတၢ်ပၢၢ်ဆၢဖိမ့ၢ်ဂ့ၤ တၢ်ပာ်ဖျါထီၣ်တၢ်ဂ့ၢ်တၢ်ကစီၣ်တအိၣ်ဝဲနီတမံၤဒံးဘၣ်န့ၣ်လီၤ. ဆၢကတီၢ်ဖဲအပူၤကွံာ် လါအ့ဖြ့ၣ်နာ်က့နီၤ ဖဲဘံလ့ကီၢ်ဆၣ်နီၤ ဆွ့ယီၤပၠးသဝီ ဝ့ၢ်တကူၣ်မီၣ်လမၠဲၣ်ကျဲမုၢ်ဖီခိၣ်နာ်က့ သိလ့ၣ်လၢအတီၢ်ပှၤလဲၤတၢ်လၢအမ့ၢ်ဝဲဒၣ် အောင်ကျော်မိုး အသိလ့ၣ် အဝဲ company န့ၣ် လ့လိာ်ဝဲဖဲန့ၣ်တခိၣ်အံၤ ဘၣ်တၢ်ထုးဒီးမ့ၣ်ပိၢ်စ့ၢ်ကီးအဃိ ပှၤလၢအပိာ်သိလ့ၣ်ခံ ခီပညီကဲဝဲ စပယၤ နီၤ သံဝဲတဂၤဒီး ပှၤဒိးသိလ့ၣ်ဖိပှၤလဲၤတၢ်ဘၣ်ဒိတ့ၢ်ဝဲလွံၢ်ဂၤ တုၤခဲအံၤတၢ်ဃုဝဲအဆၢတဘၣ်လၢမတၤတဂၤမၤဝဲဒၣ်ဘၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့တၢဟီၣ်ကဝီၤတပၤ ဒီးပကလဲၤကဒီးတၢ်ကစီၣ်ခံခါတခါ ဘၣ်ထွဲဘၣ်ဃးတၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့သၢတကပၤဒီပုၢ်ဒီဝဲၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲမူကီၢ်ဆၣ်အပူၤအံၤ သုးမီၤစိရိၤဖီၣ်ဝဲပှၤသဝီဖိခံဂၤဒီး ဖီၣ်ဃုာ်ဝဲဒီးကျီၢ်ခံဒု, ဒီးဟံးန့ၢ်ဆူၣ်စ့ၢ်ကီးဝဲကမျၢၢ်တၢ်ဖိတၢ်လံၤတဖၣ်ဒီး တကးဒံးဘၣ်သုးမီၤစိရိၤ ဒီး KNLA တၢ်ဒုးကဲထီၣ်တၢ်ဘၣ်ဒိကမျၢၢ်အိၣ်ဝဲဒီး သုးမီၤစိရိၤတၢ်ဒိးလီၤမ့ၣ်ပိၢ်အဃိ ဘၣ်ဝဲဒၣ်ကမျၢၢ်တဂၤအဂ့ၢ်စ့ၢ်ကီးန့ၣ်လီၤ. တၢ်ကဲထီၣ်သးအခီၣ်ထံးန့ၣ်မ့ၢ်ဝဲဒၣ် ဆၢကတီၢ်ဖဲလါအီကူး 27 သီ 2024 အနံၤ ကိးဒၣ်လဲၣ်ပၣ်သဝီ သုးမီၤစိရိၤလၢအဟံး အဟဲထီၣ်ဆီလီၤအသးလၢ အမ့ၢ်ဝဲဒၣ် ခမရ 351 အသုးရ့ၣ်အပှၤတဖၣ်န့ၣ် ဖီၣ်ဝဲဒၣ်ပှၤကွၢ်ကျီၢ် ကွၢ်ပနၢ်ဖိခံဂၤ လၢအအိၣ်ဝဲဒၣ်လၢ ဖယဲသဝီဖိတဂၤ အမံၤမ့ၢ်ဝဲ စီၤကီၤလၤသူ သးနံၣ် 45 နံၣ်, ဒီးပှၤခံဂၤတဂၤန့ၣ် အိၣ်ဝဲဒၣ်လၢယံာ်လဲသဝီဖိတဂၤလၢအမံၤမ့ၢ်ဝဲ အူသန်းထွန်းလင်း သးနံၣ် 52 နံၣ်, မီၤစိရိၤအသုးသ့ၣ်တဖၣ်အံၤဖီၣ်အဝဲသ့ၣ်ဒီး က့ၤတွံၢ်ဃုာ်ဒီးအဝဲသ့ၣ်အကျီၢ်ခံဒုန့ၣ်လီၤ. ဒီးမၤကဒီးဖဲဆၢကတီၢ်ဖဲလါအီကူး 29 သီ 2024 နံၣ် ကဘၣ်ဝဲဒၣ်ဖဲမုၢ်နၤယိၤနၣ်ရံၣ် 10 အဆၢကတီၢ်အခါန့ၣ် သုးမီၤစိရိၤ ခမရ 435 သုးရ့ၣ်အပှၤတဖၣ် ခးဝဲဒၣ် 120 မမ တဖျၢၣ်, ကျိဖးဒိၣ် 120 မမ တဖျၢၣ် လီၤတဲာ်ဝဲဒၣ်လၢ ပီၣ်လူသဝီပူၤဒီး ဘၣ်သံဝဲသဝီဖိတဂၤလၢအမံၤမ့ၢ် အူမၠ့ၣ်ငွ့ 64 နံၣ်တဂၤန့ၣ်လီၤ. ဒီးတကတီၢ်ဃီဖဲန့ၣ် ဖဲလါအီကူး 29 သီ 2024 နံၣ်န့ၣ် ဖဲမုၢ်ဃ့ၢ်ဒီး 1 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤဒိးလီၤဃာ်ဝဲမ့ၣ်ပိၢ်ဖဲကိးဒၣ် ကၠိကိညီဆ့ထီ သဝီအပူၤဖဲန့ၣ်ဒီး ကမျၢၢ်လၢ သဝီဖိလၢအမံၤမ့ၢ်ဝဲဒၣ် မီၤဖ့ၣ်ဖၠူထဲးတဂၤ သးနံၣ်အိၣ်ဝဲ 18 နံၣ်န့ၣ် ယီၢ်ဘၣ်ဝဲဒၣ်သုးမီၤစိရိၤမ့ၣ်ပိၢ်န့ၣ်ဒီး ခီၣ်ဟးဂီၤဝဲဒၣ်န့ၣ်လီၤ. ဘၣ်ဒိဝဲဒၣ်န့ၣ်လီၤ. ဒီးဆၢကတီၢ်ဖဲ လါစဲးပထ့ဘၢၣ်ထီၣ် 1 သီ 2024 နံၣ် သုးမီၤစိရိၤအသုးလၢအဟဲထီၣ်ဆီလီၤအသးဖဲ ကိးဒၣ်လ့ၣ်ပီၤသဝီ ခမရ 316 လၢအမ့ၢ်ဝဲဖၠူသုးရ့ၣ်အပှၤ ဖၠူသုးရ့ၣ်မ့ၢ်နီၤ အပှၤတဖၣ်အံၤ ဟးဟံးန့ၢ်ဆူၣ်ဝဲပှၤကမျၢၢ်ဘုသး ကမျၢၢ်အခီပညီန့ၣ် ကမျၢၢ်မံၤအီစၢ်မ့ၢ်နီၤ ခီပညီဒီးကမျၢၢ်အချါသ့ၣ်တဖၣ်မ့ၢ်ဂ့ၤမ့ၢ်နီၤ တၢ်သူတၢ်ဖျးမံၤအီစၢ်မ့ၢ်ဂ့ၤ ဒီးတၢ်အီၣ်တၢ်အီဒီးတၢ်ဖိတၢ်လံၤအဂၤသ့ၣ်တဖၣ်န့ၣ်လီၤ. တနံၤဃီဖဲန့ၣ် ဖဲလါစဲးပထ့ဘၢၣ်ထီၣ် 1 သီ ကဘၣ်ဖဲဟါလီၤခီ 6 နၣ်ရံၣ်အဆၢကတီၢ်အခါန့ၣ် KNLA ဒီးသုးမီၤစိရိၤတဖၣ်အဘၢၣ်စၢၤတၢ်ဒုးကဲထီၣ်ဝဲ ဖဲန့ၣ် တၢ်ဒုးကဲထီၣ်ဝဲဒီး သဝီလၢအမ့ၢ်ဝဲ ရွှေကျင် အဝဲသဝီလၢအအိၣ်လၢကိးဒၣ် ယွၤကၠံအ့နီၤ ယွၤကၠံအ့သဝီဖိလၢအမံၤမ့ၢ်ဝဲဒၣ် မီၣ်ဖၠူထွ့ သးနံၣ်အိၣ် 40 နံၣ်တဂၤန့ၣ် ဖဲတၢ်ဒုးကဲထီၣ်အဆၢကတီၢ်အခါန့ၣ် ဘၣ်ဒိဝဲဒၣ်န့ၣ်လီၤ. ဒီးဆၢကတီၢ်ဖဲတၢ်ဒုးကဲထီၣ်ဝဲအဃိ ယွၤကၠံအ့ နိၣ်ကလီၤ တီၤဆူၣ်သဝီတဖၣ် ပှၤသဝီဖိသ့ၣ်တဖၣ်ဘၣ်ဃ့ၢ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့သၢ ယကိးသဝီမံၤဟီၣ်ကဝီၤမံၤမ့ၢ်တလီၤတံၢ်လီၤဆဲး ဒီပုၢ်ဒီဝဲၢ်လၢအိၣ်လၢသုးက့သၢနီၤ လၢအဝဲချၢၣ်လွံၢ်ထူၣ်ကီၢ်ရ့ၣ်တပၤဒီးကသ့ၣ်ညါဝဲအါန့ၣ်လီၤ. ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါ ဘၣ်ဃးဝဲဒၣ်ဒီးကၠီၣ်တဲၣ်ပှၤထံဖိကီၢ်ဖိတဂၤအတၢ်တွံၢ်လီၤ အဝဲ join ဃုာ်ဝဲ join ဃုာ်သု internet အပျံၤလၢအဝဲရွှေကုက္ကိုဝ့ၢ်တကပၤဒီးဘၣ်တၢ်ဖီၣ်ချုးန့ၢ်အီၤန့ၣ်လီၤ. ကၠီၣ်တဲၣ်သုးဒီပၢၤကီၢ် ဖီၣ်န့ၢ်ချုးဝဲပှၤလၢအတွံၢ်ဃီၤ internet အပျံၤလၢရွှေကုက္ကိုဝ့ၢ်တဂၤ တဲဝဲဒၣ်မ့ၢ်နီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ဝ့ၢ်မဲၢ်စီး ပှၤကၠီၣ်တဲၣ်ထံဖိကီၢ်ဖိတဂၤ အဝဲတွံၢ်ဃီၤ အဝဲဒၣ် ဒီးတွံၢ်ဃီၤဝဲ အဝဲတွံၢ်ဃီၤဒီး တဒၣ် အဝဲခူၣ်လီၤခူသူၣ်ဝဲ internet အပျံၤလၢ အဝဲမဲာ်လးဝံၤ တွံၢ်ဃီၤဝဲလၢ မြဝတီ ဟီၣ်ကဝီၤ ရွှေကုက္ကိုဝ့ၢ် တၢ်တၤကျိၣ်တၤစ့အလီၢ်လၢ ကီၢ်ပယီၤတကပၤန့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါဖီၣ်န့ၢ်ချုးအဝဲန့ၣ်လီၤ. ဆၢကတီၢ်ဖဲလါစဲးပထ့ဘၢၣ်ထီၣ် 1 သီ 2024 ဟါလီၤခီအဆၢကတီၢ်အခါန့ၣ် ကၠီၣ်တဲၣ်သုးတီခိၣ်ရိၣ်မဲဝဲ သုးပှၤဘၣ်မူဘၣ်ဒါပၢၤကီၢ်ပာ်ဖှိၣ်တဖၣ် ဖဲမဲၢ်စီးကီၢ်ဆၣ် ကိးဒၣ်မဲၢ်ကစးသဝီကရူၢ် ကိးဒၣ်မဲၢ်ကုၣ်မၤသဝီတကပၤ ဘၣ်ဖဲကၠီၣ်တဲၣ်သုးပာ်ဖှိၣ်တဖၣ် ဟးဆှၣ်တၢ်ဘံၣ်တၢ်ဘၢအဆၢကတီၢ်ဖဲ သဝီဝဲန့ၣ် တၢ်လီၢ်တတီၤဖဲသူမှဲအကၢၢ်ခိၣ်န့ၣ် ထံၣ်န့ၢ်ဝဲ ပှၤပိာ်ခွါတဂၤလၢအတွံၢ်ဃီၤမ့ၣ်အူပျံၤဒီး လူၤမၤဘၢဝဲလၢမဲာ်လးတဂၤ ဒီးအတၢ်ဟူးတၢ်ဂဲၤအံၤဖျါလီၤဆီအဃိ ဘၣ်တၢ်လဲၤကဝီၤဖီၣ်ချုးအီၤဒီးသမံသမိးအီၤန့ၣ်လီၤ. တုၤမ့ၢ်တၢ်လဲၤဖီၣ်သမံသမိးအီၤ ဒီးထုးထီၣ်ကွၢ်န့ၣ် မ့ၢ်လၢမ့ၣ်အူပျံၤတခါမ့ၢ်ဝဲ အဝဲ join ဃီၤဝဲ internet အပျံၤမ့ၢ်ဂ့ၤ ဆူကီၢ်ပယီၤရွှေကုက္ကိုဝ့ၢ်န့ၣ်လီၤ. ပှၤလၢအဘၣ်တၢ်ဖီၣ်ချုးအီၤတဂၤအံၤ မ့ၢ်ဝဲဒၣ်ပှၤယိၤကီၢ်ဖိအသးနံၣ်အိၣ် 30 နံၣ် အမံၤမ့ၢ်ဝဲဒၣ်လၢ ကုလလံၤလါန့ၣ်လီၤ. ကုလလံၤလါန့ၣ်လီၤ. အဝဲအစုပူၤအိၣ်စ့ၢ်ကီးဒီး internet အပျံၤ မ့ၣ်အူပျံၤ ဒီးထးနါထးဖျၢၣ်သ့ၣ်တဖၣ်ဒီး ဘၣ်ဃးဒီး အဝဲဒၣ်လီမ့ၣ်တၢ်ဖိတၢ်လံၤအဂုၤအဂၤတဖၣ်ပၣ်ဃုာ်ဝဲလီၤ. အဝဲဟူးဂဲၤဝဲဒီး အဝဲဆှၢဝဲ internet အပျံၤ မ့ၣ်အူပျံၤ ဒီးတၢ်ဖိတၢ်လံၤတဖၣ်လၢထိအဖီခိၣ်မ့ၢ်ဂ့ၤ ဖီၣ်အဖီခိၣ်မ့ၢ်ဂ့ၤစ့ၢ်ကီး တၢ်ဖီၣ်ချုးဝဲအီၤန့ၣ်လီၤ. ဆၢကတီၢ်ခဲအံၤ ပှၤလၢအဘၣ်တၢ်ဖီၣ်ချုးအီၤ ဒီးတၢ်ဖိတၢ်လံၤတၢ်အုၣ်သးဖျါတဂၤအံၤန့ၣ် လၢအမ့ၢ်ဝဲဒၣ် ကုလလံၤလါ ကုလလံၤလါ အသးနံၣ်အိၣ် 30 နံၣ်တဂၤအံၤ အဝဲအနီၢ်ကစၢ်ဒီးတၢ်ဖိတၢ်လံၤတဖၣ်ခဲလၢာ် ဘၣ်တၢ်ဖီၣ်ဒုးဃာ်အီၤလၢဝ့ၢ်မဲၢ်စီး ကၠီၣ်တဲၣ်ပၢၤကီၢ်ရူဒီး တၢ်ကဟံးန့ၢ်အရ့ဒီးလိာ်ကွီၢ်အီၤ လၢအမ့ၢ်ဝဲဒၣ်မၤကမၣ်ဝဲတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်ဖဲအပူၤကွံာ်လါ မ့ၤအဆၢကတီၢ်န့ၣ် ဘၣ်ဃးဝ့ၢ်မဲၢ်စီးဒီး ဆွ့ကိၣ်ကိၤ internet phone လဲသ့ၣ်တဖၣ်န့ၣ် ဘၣ်တၢ်ပတုာ်ကွံာ်ဝဲဒီးတၢ်စးထီၣ်ပတုာ်ကွံာ်ဝဲအဂ့ၢ်န့ၣ် ဘၣ်တၢ်ဘိးဘၣ်ရၤလီၤတ့ၢ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကဲထီၣ်သးမ့ၢ်နီၤ အဝဲန့ၣ်ဒုး ယဆိကမိၣ်ဒုး ပှၤဖီၣ်မ့ၢ်ချုးဒ်အံၤဒုး အကအိၣ်ဒံးခါဆူညါဒီဒူၣ်ဒံး ကမၤလီၤဘၢကအိၣ်ဒီဒူၣ်ဒံး. တၢ်တဒူၣ်အံၤဒ်ယဆိကမိၣ်န့ၣ် တကမၤထဲသဝီဖိတသ့ဘၣ် ကဘၣ်မ့ၢ်တၢ်ဘျးစဲလၢယိၤပှၤဘၣ်မူဘၣ်ဒါန့ၣ်ကဘၣ်အိၣ်လီၤနီၤ. ခီပညီကအိၣ်သးတနီၤဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်ဒီး အဝဲမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒီးတၢ်ကဲထီၣ်သးလၢ သုးက့တၢတကပၤစ့ၢ်ကီးလၢတၢ်ထုးဝဲသိလ့ၣ်ဘၣ်ဝဲကမျၢၢ်ကါန့ၣ် မ့ၢ်မတၤတဂၤတဖုမးဒီး ပတသ့ၣ်ညါဘၣ်. ဒီးသိလ့ၣ်ဝဲန့ၣ် လဲၤတၢ်ဒုး ပမ့ၢ်ကွၢ်လၢ ပကီၢ်သူလ့ၤ KNLA တပၤတၢ်ပာ်လီၤတၢ်သိၣ်တၢ်သီတဘၣ်ဝဲနၣ်ရံၣ်နၢ်ဖီဆၢကတီၢ်ဘၣ်. ခီပညီန့ၣ် ဟါလီၤခီ 6 နၣ်ရံၣ် ဒီးဂီၤခီ 6 နၣ်ရံၣ်န့ၣ် တၢ်တဘၣ်လ့ၣ်လိၤဘၣ်နီၤ. လ့ၣ်လိၤတၢ်န့ၣ် ဘၣ်လၢဟါလီၤခီ 8 နၣ်ရံၣ်ဒုး မ့ၢ်မတၤတဂၤတဖုဒုး ပတသ့ၣ်ညါဘၣ်နီၤ. အဝဲန့ၣ်ဒုး ဝဲတၢ်ကဲထီၣ်သးဒီးအဝဲသ့ၣ်န့ၣ်လီၤ. ဒ်လဲၣ်ဒ်လဲၣ်အံၤ လၢသုးက့သၢတကပၤနာ်က့ ခဲအံၤခဲအံၤ ကိးနံၣ်ဒဲး ကိးနၣ်ရံၣ်ဒဲး ပနၢ်ဟူဘၣ်လၢကမျၢၢ်သ့ၣ်တဖၣ်တၢ်တူၢ်ဘၣ်အိၣ်ဝဲ တၢ်ဒုးတၢ်ယၤမ့ၢ်ဂ့ၤ မီၤစိရိၤသ့ၣ်တဖၣ်တၢ်ဆီၣ်သနံးန့ၣ်လီၤ. တၢ်လၢသုးက့သၢဟီၣ်ကဝီၤန့ၣ် မီၤစိရိၤသုးသ့ၣ်တဖၣ်န့ၣ် လၢတဲာ်လွံၢ်တဲာ်အစိၤလၢညါတစိၤနာ်က့သ့ၣ်မ့ၢ်နီၤ အသ့ၣ်မၤဝဲဒၣ်ဘီဘံတိၤ ခဲဂၤန့ၣ် မၤကမျၢၢ်ဖးနးညါဝဲဒၣ်န့ၣ် မၤတရီတပါ မၤသံကူဝၤကီဟး ဆီလီၤပှၤခိၣ်သၣ်ဃံလၢထံကမျၢၢ်ကပၤ ဒ်န့ၣ်အိၣ်ပာ်လၢညါလံၤလံၤမ့ၢ်နီၤ မ့ၢ်တၢ်လၢအမၤရၢၢ်မၤစၢၤတၢ်ဒ်န့ၣ်မ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ် တၢ်ကစီၣ်လၢခံဝီတဝီတဟါညါဒုး မ့ၢ်ဒၣ်ထဲအံၤန့ၣ်လီၤ. ဒီပုၢ်ဒီဝဲၢ်ကိးဂၤဒဲး တၢ်ဘျုးကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. ဂီၤန့ၣ်ဟါနၤလၢအဂ့ၤကိးဂၤဒဲး တၢ်ဘျုး.